ကစၢ်ယွၤအကလုၢ်ကထါ လၢပကဒိးန့ၢ်ဘၣ်က့ၤ လၢတၢ်ထုကဖၣ်အဆၢအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်ယၤကိာ် ဆၢဒိၣ် 5 တုၤလၢ 14 န့ၣ် ပဖးထီၣ်ဝဲဒၣ်လၢ ပှၤလၢသုကျါ မ့ၢ်ဘၣ်တၢ်ဆူးတၢ်ဆါတဂၤ, မ်တၢ်ကိးတၢ်အိၣ်ဖှိၣ်အသးပှၢ်တဖၣ်, မ်အဝဲသ့ၣ်ဖှူလၢသိလၢကစၢ်ယွၤအမံၤဒီးဘါထုကဖၣ်တၢ်လၢအဂီၢ်တက့ၢ်. တၢ်စူၢ်တၢ်နာ်တၢ်ထုကဖၣ်န့ၣ် ကအုၣ်က့ၤခီၣ်က့ၤ ပှၤဆူးပှၤဆါ တၢ်လၢအအုၣ်က့ၤခီၣ်က့ၤတၢ်ဆူးတၢ်ဆါမ့ၢ်ဒၣ် တၢ်စူၢ်တၢ်နာ်တၢ်ထုကဖၣ်. ဘၣ်ဆၣ်ဒီးကစၢ်ယွၤမၤနၢၤဝဲလၢပကဘၣ်ကိး လၢပယီၤလံာ်စီဆှံခီန့ၣ် ပာ်ဖျါဒၣ် သင်းအုပ်တို့ကို ခေါ်၍ ကိးတၢ်အိၣ်ဖှိၣ်သရၣ်, လၢပှၤကညီလံာ်စီဆှံန့ၣ် တၢ်အိၣ်ဖှိၣ်အသးပှၢ်တဖၣ်, မ့ၢ်ဒီးခဲလၢာ်ခဲဆ့န့ၣ်မ့ၢ်ဒၣ်တၢ်ထုကဖၣ်လီၤ. တၢ်စူၢ်တၢ်နာ်တၢ်ထုကဖၣ်န့ၣ် ကအုၣ်က့ၤခီၣ်က့ၤပှၤဆူးပှၤဆါ, ယွၤကဒုးအဆၢထၢၣ်က့ၤအီၤ. တကးဒံးဘၣ်န့ၣ် တၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤစ့ၢ်ကီးလီၤ. တၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤစ့ၢ်ကီးန့ၣ်လီၤ. လၢပတၢ်အိၣ်မူအပူၤန့ၣ် ပတၢ်ဒဲးဘးကပျၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်. ပမ့ၢ်တပီၢ်ယၢ်လီၤက့ၤပသးန့ၣ် ပတၢ်ဒဲးဘးပျၢ်တသ့ဘၣ်. ပမ့ၢ်တနာ်ကစၢ်ခရံာ်န့ၣ် ပတၢ်ဒဲးဘးပျၢ်တသ့ဘၣ်. ဘၣ်ဆၣ်ဒီးပကွၢ်ဆူမဲာ်လံာ်စီဆှံတဆၢညါအံၤလၢကစၢ်ယွၤအကလုၢ်ကထါလၢအဒုးသ့ၣ်နီၣ်ထီၣ်ပှၤလၢ ဖဲလၢပအိၣ်ဒီးတၢ်ထုကဖၣ်သကိးလၢ တၢ်ဖှူသိဒီးတၢ်ထုကဖၣ်တဘျီညါအံၤန့ၣ် တၢ်စူၢ်တၢ်နာ်တၢ်ထုကဖၣ်န့ၣ် အုၣ်က့ၤခီၣ်က့ၤပှၤ, တကးဒံးဘၣ်န့ၣ် တၢ်ဒဲးဘးသ့ၣ်တဖၣ်ဒၣ်လဲာ်န့ၣ် ကစၢ်ယွၤန့ၣ်ကပျၢ်ကွံာ်အီၤလီၤ. အဝဲတၢ်သးခု ဖးဒိၣ်အကစီၣ် လၢပကဒိးန့ၢ်တၢ်ထူၣ်ဖျဲး လၢမုၣ်ကီၤလံၢ်အတၢ်စၢဃာ်လီၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်အတၢ်မၤဘျါန့ၣ် တမ့ၢ်ထဲလၢ မၤဘျါအီၤလၢတၢ်နာ်တခါဧိၤဘၣ်. အဝဲတဲဝဲဒၣ်ပှၤဆါတနီၤနီၤန့ၣ် နတၢ်ဒဲးဘးပျၢ်လံ, တဲနတၢ်ဒဲးဘးပျၢ်လံဒီးပှၤဆါန့ၣ်ဘျါဆါန့ၣ်လီၤ. ဒီးမ့ၢ်ပှၤတဂၤအတၢ်ဆါန့ၣ်မ့ၢ်လၢတၢ်ဒဲးဘးအိၣ်အဃိဧါ, ပတၢ်ဆိကမိၣ်တဂၤန့ၣ် ဟဲထီၣ်အကလုာ်ကလုာ်လီၤ. ဒ်လဲၣ်ဒ်လဲၣ်အဂ့ၢ်န့ၣ် တုၤမ့ၢ်တၢ်ဒဲးဘးပျၢ်လံ, ပှၤလၢအတၢ်ဒဲးဘးပျၢ်လံ, ပှၤလၢအတၢ်သရူးကမၣ်တၢ်ဘၣ်ကျၢၤဘၢလံအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. အဝဲတၢ်လၢတၢ်ဆိၣ်ဂ့ၤဘၣ်နီၤ. ဒီးကစၢ်ယွၤန့ၣ် အဝဲအဲၣ်ဒိးလၢပကဘၣ်ဃုအီၤ, ပကဘၣ်သန့ၤပသးလၢအီၤ, လၢဖဲပဘၣ်ဆူးဘၣ်ဆါအခါလီၤ. ပှၤတနီၤနီၤန့ၣ် အသးစူၤဝဲဒၣ်လၢတၢ်ကူစါယါဘျါသပှၢ်ပှၢ်လီၤ. ဘၣ်ဆၣ်ဒီးမ့ၢ်လၢတၢ်ထုကဖၣ်တခါန့ၣ်န့ၣ် အသးတစူၤဘၣ်. ယလဲၤခီဖျိပူၤလၢညါန့ၣ်လၢကစၢၢ်ခိၣ်လၢ သးဒီၣ်ကၠံန့ၣ် ယထံၣ်ပှၤဆါဖးဒိၣ်တဂၤ ဆါဖးယံာ်လံ. ဒီးယတဲအီၤဒ်အံၤ, ဒီပုၢ်ဧၢ, နဆါယံာ်လံ, နကူစါနသးယံာ်လံ, နကူကသံၣ်သရၣ်ဒီးအါလံ, နကိးမးတၢ်အိၣ်ဖှိၣ်သရၣ်ရၢန့ၣ် ခံဂၤသၢဂၤလၢသရိာ်ပူၤဒီး နမ့ၢ်ဘါန့ၢ်နၤယွၤ, မ့ၢ်တၢ်လီၤဆီကအိၣ်ဘၣ်အဖုတမံၤမံၤဧါ. ယတဲအခါန့ၣ် အဝဲတဲဆၢဒ်အံၤ, ယလဲၤတဆူဝ့ၢ်တကူၣ်ဒီး ယကူစါယါဘျါသးလၢကသံၣ်သရၣ် ခီပညီန့ၣ်ဒီး ကသံၣ်သရၣ်လၢအပတီၢ်ထီသ့ၣ်တဖၣ်, တၢ်ကူၣ်ဘၣ်ကူၣ်သ့ထီသ့ၣ်တဖၣ်, လၢန့ၣ်ပၢ်ရကူၣ် ကသံၣ်သရၣ်သ့ၣ်တဖၣ် တဘျါဘၣ်ဒီး ယကမ့ၢ်တၢ်အိၣ်ဖှိၣ်သရၣ်လၢဘါန့ၢ်ယၤတၢ်န့ၣ် ကလဲၤဘျါသ့လၢကျဲဒ်လဲၣ်တဲ ဒီးယသ့ၣ်ညါအီၤ တၢ်ဝဲလၢတၢ်ဆိကမိၣ်သးနီၤ. အဃိန့ၣ် ကူစါဝဲသးလၢကျဲကလုာ်ကလုာ်ဘျါတသ့ဘၣ်အဃိန့ၣ် သရၣ်တဂၤကဘါထုကဖၣ်လၢတၢ်မဲာ်ညါကသံၣ်ပသိၣ်နီတမံၤန့ၣ် လၢအဂီၢ်န့ၣ် ဘျါတသ့ဘၣ်န့ၣ်လီၤ. ဒီးယတတဲအါနီတမံၤဘၣ်, ဒီးတယံာ်ဘၣ်ဒီးအဝဲသံစ့ၢ်ကီးလီၤ. ယဖးလံာ်စီဆှံဒီးဖဲလၢယထံၣ်ဝဲဒၣ် စီၤပၤဖးဒိၣ်တဂၤ, စီၤပၤအၤစး, အဝဲအတၢ်အိၣ်မူန့ၣ်အခီၣ်ထံးန့ၣ် မ့ၢ်ဝဲဒၣ် အဝဲအဲၣ်ကစၢ်ယွၤ, သန့ၤသးလၢကစၢ်ယွၤ, မၤလၤကပီၤကစၢ်ယွၤ, မၤဟးဂီၤကွံာ်တၢ်ဂီၤတၢ်ဖီၣ် တၢ်အၢတၢ်သီခဲလၢာ်ခဲဆ့ဒီး ကစၢ်ယွၤဆိၣ်ဂ့ၤဝဲန့ၣ် အဒိၣ်ကျိၣ်ဒိၣ်စ့ထူလွဲ, စးထီၣ်ဖဲန့ၣ်န့ၣ် အတၢ်အိၣ်ဆူၣ်အိၣ်ချ့အဂ့ၤလီၤ. ဘၣ်ဆၣ်ဒီး မ့ၢ်လၢအီၣ်ဘၣ်အီဘၣ်ဒီးဒိၣ်ကျိၣ်ဒိၣ်စ့ဒီးအတၢ်အိၣ်ဆူၣ်အိၣ်ချ့အဂ့ၤဝဲဒၣ်န့ၣ် လၢခံကတၢၢ်အတၢ်အိၣ်မူန့ၣ် တပာ်ဒိၣ်ကစၢ်ယွၤ, တဃုကစၢ်ယွၤ, အဝဲမၤတၢ်ဝဲန့ၣ် သတံၢ်သန့ၤသးလၢပှၤကညီ, အတံၤသကိးခိၣ်နၢ် လၢစီၤလိၤစီၤပၤအဂုၤအဂၤသ့ၣ်တဖၣ်, ဖဲန့ၣ်န့ၣ် ကစၢ်ယွၤကွၢ်လီၤဝဲဒၣ် စီၤအၤစးအံၤန့ၣ် အသးတမံဘၣ်အဃိန့ၣ် အဝဲပျဲလီၤဝဲဒၣ် ပှၤထံၣ်တၢ်ဝံတဂၤ, ဝံတဂၤန့ၣ်လဲၤဆူအအိၣ်ဒီးတဲအီၤဒ်အံၤ, စီၤအၤစးဧၢ, နတဃုကစၢ်ယွၤဘၣ်ဒီး နတသန့ၤသးလၢကစၢ်ယွၤဘၣ်ဒီး နသန့ၤသးလၢဟီၣ်ခိၣ်, အဃိသတးန့ၣ်န့ၣ် တယံာ်ဘၣ်န့ၣ် နထံနကီၢ်ကအိၣ်ဒီးတၢ်ဒုးတၢ်ယၤလီၤ. ဝံတဂၤအံၤအတၢ်ဟဲတဲအီၤန့ၣ် မ့ၢ်ဒ်သိးကပီၤလီၤက့ၤသးဒီးကဃုကစၢ်ယွၤ အခဲက့ၤလၢကစၢ်ယွၤဂီၢ်ထံလီၤ. ဘၣ်ဆၣ်ဒီး စီၤအၤစါန့ၣ် အတပီၤလီၤအသးအမဲာ်ညါန့ၣ် အသးဒိၣ်ထီၣ်ဝဲဝံတဂၤ ထၢနုာ်ဆူဃိာ် ထၢဆူဃိာ်လီၤ. နဘၣ်ဟဲတဲယၤလၢ တၢ်ဒ်အံၤဒ်နုၤဧါ. တပီၤလီၤအသးလဲၤဆူ ထၢနုာ်ဆူဃိာ်ပူၤဒီး ဖဲန့ၣ်န့ၣ် ကစၢ်ယွၤဟ့ၣ်ဝဲဒၣ်တၢ်ခွဲးတၢ်ယာ်တခါ လၢအဝဲအခီၣ်န့ၣ်ဆါ အခီၣ်ဝဲန့ၣ်ဆါထီၣ်န့ၣ်ခါန့ၣ်န့ၣ် အပၢတၢ်ပှဲၤထီၣ် 39 နံၣ် အတၢ်န့ၣ်ဆါဝဲ ဆါထီၣ်ကယီကယီဒီး ဝဲဃ့ကသံၣ်သရၣ်သ့ၣ်တဖၣ် ကူစါဝဲဒၣ်တဆီဘၣ်တဆီ တဆီဘၣ်တဆီကူစါဝဲဒၣ် ဒီးကူစါဝဲအခီၣ်တခါန့ၣ် လၢကသံၣ်သရၣ်တဂၤဘၣ်တဂၤဒီး အတၢ်ဆါန့ၣ်ဒိၣ်ထီၣ် ဒီးတုၤလၢ မၤတၢ်ပှဲၤထီၣ် ပၢတၢ်ပှဲၤထီၣ် 41 နံၣ်ဖဲန့ၣ်န့ၣ် အဝဲသံဝဲဒၣ်လီၤ. အဝဲသံဝဲဒၣ်လီၤ. ဒီးကစၢ်ယွၤတဲအီၤဒ်အံၤ, ဒီးစီၤအၤစါကဲစီၤပၤ 39 နံၣ် တနံၣ်န့ၣ် အခီၣ်ဆါ အခီၣ်ဆါထီၣ်, ဒီးအတၢ်ဆါဒိၣ်ထီၣ်ဘၣ်ဆၣ်ဒီး လၢအဘၣ်တၢ်ဆါန့ၣ် တဃုဘၣ်ယွၤဘၣ်, မ့ၢ်အဃုကသံၣ်သရၣ်တဖၣ်တခီလီၤ. ဒီးစီၤအၤစါမံဝဲဒီးအပၢ်တဖၣ်, ဒီးလၢအကဲစီၤပၤ 41 နံၣ်န့ၣ် သံဝဲလီၤ. အခီပညီန့ၣ်ဒီး ပှၤလဲၤခီဖျိတၢ်ဆါ 2 နံၣ်, 2 နံၣ်အဘျဲၣ်ဘၣ်နီၤ, 39 နံၣ် 40, 41 နံၣ်န့ၣ် အဝဲသံလီၤ. အဝဲအတၢ်သံဝဲအံၤန့ၣ် ဘၣ်သ့ၣ်သ့ၣ်န့ၣ် တမ့ၢ်လၢကဘၣ်သံဘၣ်အခီၣ်အတၢ်ဆါဝဲန့ၣ်, ဘၣ်ဆၣ်ဒီး ကစၢ်ယွၤကလုၢ်ကထါပာ်ဖျါဒၣ်လၢအဝဲန့ၣ် ဃုဝဲဒၣ်ကသံၣ်သရၣ်တဖၣ်, ဘၣ်ဆၣ်ဒီးမ့ၢ်လၢတဃုကစၢ်ယွၤဘၣ်အဃိန့ၣ် လၢ 2 နံၣ်အဘျဲၣ်အံၤန့ၣ် အဝဲဘၣ်သံကွံာ်ဝဲဒၣ်လၢအခီၣ်ဆါအဃိလီၤ. ဖဲလၢယဖးဘၣ်တၢ်ဂ့ၢ်န့ၣ်ဒီး ယဆိကမိၣ်ထီၣ်မ့ၢ်လီၤ. တဘျီတခီၣ်န့ၣ် ပှၤဒ်သိးစီၤအၤစါဒ်အသိးန့ၣ် အိၣ်ဝဲဒၣ်ဂီၢ်မုၢ်, တုၤဘၣ်တၢ်ဆူၣ်တၢ်ဆါန့ၣ် ပဃုကသံၣ်သရၣ်သ့ၣ်တဖၣ်, ပဃုပာ်ရကုာ်သ့ၣ်တဖၣ်, ပဒုးနဲၣ်ပသးလၢကသံၣ်ကသီသ့ၣ်တဖၣ်န့ၣ် ပမၤဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီးမ့မ့ၢ်လၢတၢ်သုးဘူးအသးဆူကစၢ်ယွၤန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. အဃိန့ၣ်တဘျီတခီၣ်န့ၣ် ပတဒိးက့ၤတၢ်မၤဘျါဘၣ်ဒီး ပသံလၢတၢ်ဆါဆံးဆံးဖိတမံၤအဃိသ့လီၤ. ဘၣ်ဆၣ်တနီၤနီၤန့ၣ် ကွၢ်ဆၢၣ်မဲာ်တၢ်ဆူၣ်တၢ်ဆါဒိၣ်ဒိၣ်မုၢ်မုၢ်လီၤ. နဆိကမိၣ်လၢကသံခဲမုၢ်ဆ့ၣ်ခဲတဆ့ၣ်လီၤ. တၢ်လၢအတၢ်အိၣ်မူအတၢ်အးလီၤသးလၢကစၢ်ယွၤအစုပူၤန့ၣ် လၢခံန့ၣ် ဘျါက့ၤဝဲဒၣ်လီၤလိၤလီၤလးန့ၣ် အိၣ်ဝဲဒၣ်အါမးလီၤ. တုၤယဖးလံာ်စီဆှံတဆၢဘၣ်န့ၣ် ယသ့ၣ်နီၣ်ထီၣ်လၢယအိၣ် 19 နံၣ် ယကဘၣ်သံအခါန့ၣ် ယဆိကမိၣ်လၢခါမဟါန့ၣ် ယဘၣ်လဲၤလီၤမံလၢတၢ်သွၣ်ခိၣ်အပူၤလီၤ. ကသံၣ်သရၣ်မၤဘျါတန့ၢ်လၢၤဘၣ်. ယမိၢ်တဲအလၢဖိခွါန့ၣ်မ့ၢ်သံဒီးသံမုာ်မုာ်လီၤ. ခဲမုၢ်နၤကလၢတၢ်သွၣ်ခိၣ်တၢ်ခံးသူခံးပှၤအကျါန့ၣ် ယကဘၣ်လဲၤမံလီၤလၢတၢ်သွၣ်ခိၣ်န့ၣ် ယသးတမုာ်နီတစဲး. ယကဘၣ်လဲၤမံလၢတၢ်သွၣ်ခိၣ်ထဲတဂၤဒီး လီၤမုၢ်လီၤဖးအံၤ တံၤသကိးဒူသဝီယမ့ၢ် ယသးတမုာ်ဘၣ်. ဘၣ်ဆၣ်ဒီးတဲကစၢ်ဧၢ, တနၤညါအံၤဒီး မ့ၢ်သံဒီးသံလီၤ. မ့ၢ်တသံန့ၣ် မၤဘျါက့ၤယၤ လၢယကမၤနၢၤတၢ်ဖံးတၢ်မၤတက့ၢ်. တၢ်ဝဲန့ၣ်န့ၣ် ကသံၣ်ဖီၣ်တလိၤလၢၤ, ဖဲလၢယကူစါသးကသံၣ်ဖီၣ်သ့ၣ်တဖၣ်ဒီးအါမးအခါန့ၣ် တဘျါ, ကသံၣ်ကီၤလၤ, ကသံၣ်ဆဲး, ကသံၣ်အီ, ကသံၣ်ပယီၤ, စ့မံတိၤ တၢ်မနုၤအကသံၣ်ဒိန့ၣ် ဟဲထီၣ်ဝဲဒၣ်အါအါဂီၢ်ဂီၢ်အခါန့ၣ် တဘျါလၢတက့ၢ်. ဘၣ်ဆၣ်ကစၢ်ဧၢ, တနၤညါအံၤဒီး တလိၣ်ကသံၣ်ဖီၣ်, တအီကသံၣ်ဖီၣ်နီတဖျၢၣ်ဘၣ်, အီတချုးစ့ၢ်ကီးဘၣ်, တအီစ့ၢ်ကီးဘၣ်, တနၤညါအံၤန့ၣ် အိၣ်ဒၣ်တၢ်သံဒီးတၢ်မူလီၤ, တနၤညါအံၤလီၤ. ဖဲလၢယဒိးအးလီၤ လၢတနၤညါအံၤ တၢ်အိၣ်မူလၢတခိၣ်တကစၢ်တၢ်စံးဆၢ, မ့ၢ်ဘၣ်သံဒီးသံလီၤ, မ့ၢ်ဘၣ်မူဒီးမူလီၤဆၢကတီၢ်န့ၣ် ယထံၣ်န့ၢ်ဘၣ်လၢတၢ်ဆါဘျါခဲလၢာ်, မုၢ်ဂီၤခါန့ၣ် ယဟံးထီၣ်က့ၤကသံၣ်သရၢန့ၣ်, ယကသံၣ်ဖီၣ်သရၢန့ၣ် တလိၣ်ယအီအီၤလၢၤဘၣ်. ကသံၣ်သရၢန့ၣ် တမ့ၢ်လၢယတၢ်ဆါကဘျါအီၤဘၣ်. ယအီအါလံအဃိန့ၣ် တနံၤညါဆူညါန့ၣ် ကသံၣ်ဖီၣ်န့ၣ် ကသံၣ်ဖီၣ်သရၢန့ၣ် ယတအီအီၤလၢၤဘၣ်. စးထီၣ်ဖဲန့ၣ်ဒီး ယဘျါက့ၤဝဲဒၣ်ကယီကယီ ကယီကယီဒီး ယအိၣ်မူအတုၤမုၢ်မဆါတနံၤညါအံၤဘၣ်နီၤ. ယသ့ၣ်နီၣ်ထီၣ်က့ၤဝဲဒၣ် စီၤအၤစါ ဆါဝဲဒီးအခီၣ်ဆါတစဲးဖိလီၤ. ဃုကသံၣ်သရၣ်သ့ၣ်တဖၣ်အါမးဘၣ်ဆၣ်ဒီး မ့ၢ်လၢတဃုယွၤအဃိန့ၣ် ဘၣ်သံဝဲဒၣ်လီၤ. ယတဲ ကိးညါဒံးကစၢ်ယွၤဒုးသ့ၣ်နီၣ်ထီၣ်ယၤလၢယဘၣ်ဃ့ဘါထုကဖၣ်, ယမ့ၢ်တဃ့ဘါထုကဖၣ်လၢကစၢ်ယွၤန့ၣ်ဒုး ခဲအံၤဒုးယအိၣ်လၢတၢ်သွၣ်ခိၣ်အပူၤ ဃံကျးကွဲကျးလၢာ်လံဘၣ်နီၤ. အဃိန့ၣ်ဒီး ပတၢ်အိၣ်မူ လီၤဆီဒၣ်တၢ် ဖဲလၢပဘၣ်ဆူးဘၣ်ဆါအခါ ပဒီပုၢ်ဝဲၢ်လၢအိၣ်လၢသရိာ်အံၤအပူၤမ့ၢ်ဂ့ၤ, အအိၣ်လၢ အန့ၣ် လၢဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, တၢ်ဆူးတၢ်ဆါရၢန့ၣ် ပထံၣ်န့ၣ် အိၣ်အါထီၣ်ဝဲဒၣ် တဆီဘၣ်တဆီ တၢ်ဆါရၢဒိၣ်ထီၣ်ဝဲဒၣ်တဝီဘၣ်တဝီလီၤ. လၢတၢ်ဆူးတၢ်ဆါသ့ၣ်တဖၣ်အံၤအါထီၣ်ဝဲအဃိသတးန့ၣ်ဒီး ကသံၣ်သရၣ်သရၣ်န့ၣ်အါထီၣ်စ့ၢ်ကီး ကသံၣ်ဖီၣ်ရၢန့ၣ်ဂ့ၤထီၣ်စ့ၢ်ကီး တၢ်ဆါဒိၣ်ရၢန့ၣ်ဒိၣ်ထီၣ်စ့ၢ်ကီး, ဒီးတၢ်မၤစၢၤမၤဂ့ၤရၢန့ၣ်အါထီၣ်စ့ၢ်ကီးလီၤ. ဘၣ်ဆၣ်ဒီးမ့ၢ်ဟဲသးဒ်သိးဒီး တၢ်ရဲၣ်တၢ်ကျဲၤဒ်သိးစီၤအၤစါတလဲၤခီဖျိန့ၣ်န့ၣ်, ပမ့ၢ်ဃုကသံၣ်သရၣ်ထဲလဲၣ်ဘၣ်ဆၣ်သနာ်က့ဒီး ပမ့ၢ်တဃုယွၤန့ၣ် ပဘျါဒုတမ့ၢ်အညီ, ပဘျါတညီဘၣ်. မုၢ်ဂီၤကၢၢ် ယဘါယွၤဒီး telephone ဟဲလၢ ဟဲတဖျၢၣ်ဒီးယတဖီၣ်, ယဘါယွၤဝံၤဒီးယကိးကဒါက့ၤ နကိးယၤ phone န့ၣ် ဘၣ်ယဘါယွၤအဃိန့ၣ် နမ့ၢ်မတၤလဲၣ်. ယမ့ၢ်လၢမၤကၢၢ် တၢ်ကၢၢ် ယဟဲဘါယွၤလၢနဟံၣ် သးစၢ်မုၣ်လၢ အဖၢကျၢၤတဂၤန့ၣ်လီၤ. သးစၢ်မုၣ်ဝဲန့ၣ် အဖၢကျၢၤဝဲဒၣ် တနွံဘၣ်န့ၣ် အဖၢဟးထီၣ်တဘျီလီၤ. အဃိသတးန့ၣ်ဒီး အဖၢန့ၣ်ဆါ, အဖၢန့ၣ်ဆါမးန့ၣ် ကလံၤဆွံအီၤမးန့ၣ် အသူၣ်ဆါမ့ၢ် အသးဆါမးန့ၣ် ကူစါတၢ်ခံနွံသၢနွံန့ၣ် တၢ်ဆါဝဲန့ၣ်န့ၣ် တဘျါသံနီတဘျီ, ဒီးဒိကတၢ်မၤလဲၤကူစါဝဲဖဲလဲၣ်ဖဲလဲၣ်နာ်က့န့ၣ် အဖၢဆါဂၤန့ၣ်ဆါ, ဘၣ်ဆၣ်န့ၣ်တထံၣ်န့ၣ်တဆါနီတမံၤဘၣ်. ယတဲအီၤဒီး တၢ်ဝဲအံၤဒုး မ့ၢ်ဒၣ်တၢ်လ့ပစီလၢနဂီၢ်လီၤ. နမ့ၢ်မၤအါထီၣ်နတၢ်ထုကဖၣ်န့ၣ် ကစၢ်ယွၤန့ၣ်မၤဘျါနၤသ့လီၤ. ယသံကွၢ်အီၤဒီး ယဆိကမိၣ် ယသးဒုးအီကသံၣ်ဖီၣ်ဒီး အဝဲတဲ ကသံၣ်ဖီၣ်ဒုးသးအီစိာ်လံန့ၣ်, ဂိၢ်နိစ့ ဂိၢ်ပျီစ့ သးအီခဲလၢာ်လံ, တဘျါ, မ့ၢ်တဘျါအိၣ်ဒၣ်ထံန့ၣ်, ပာ်ထုကဖၣ်ထံတကး, ယတဲပကနာ်ကစၢ်ယွၤ, နိၣ်ဘ့ၣ်စရၣ်အထံ နိၣ်ဆံးဒုးအထံ မၤဘျါတၢ်ဆါန့ၣ် ပကဘါထုကဖၣ်ဒီး လၢနထံတကးအံၤမ့ၢ်လၢာ်န့ၣ် နပၢဟးထီၣ်တဟးထီၣ်န့ၣ် ဆဲးယၤဖိ တၢ်ခံဒီသီသီပတဲ တၢ်ပၢဟးထီၣ်ပိာ်မၣ်လံ, ဒီးယစံးဘျုးကစၢ်ယွၤလီၤ. ကသံၣ်ကသီလၢသၢနွံအတီၢ်ပူၤ, ဒီးလဲၤဒိကွၢ်လဲၤကွၢ်တၢ်လၢတၢ်ဆါဟံၣ်ကလုာ်ကလုာ်ဒီးတထံၣ်တၢ်ဘၣ်ဘျါဘၣ်ဆၣ်သနာ်က့ဒီး, ခီဖျိလၢကစၢ်ယွၤအမံၤစီဆှံဒီးကစၢ်ယွၤအတၢ်စိတၢ်ကမီၤလၢကစၢ်ယွၤအတၢ်ဆိၣ်ဂ့ၤ, လၢအဝဲဟဲက့ၤဆူကစၢ်ယွၤအဂီၢ်ထံးအဃိသတးန့ၣ်န့ၣ်, ထံၣ်န့ၢ်ဝဲဒၣ်အတၢ်မၤဘျါအိၣ်ထီၣ်ဝဲဒၣ်သတူၢ်ကလာ်န့ၣ်လီၤ. အဃိဒီးပဝဲဒၣ်သ့ၣ်တဖၣ်စ့ၢ်ကီး တၢ်အဂ့ၢ်မိၢ်ပှၢ်လၢပတၢ်ကွၢ်ဆၢၣ်မဲာ်အခိၣ်ခဲလၢာ်န့ၣ်, ပဘၣ်ဟဲက့ၤဆူကစၢ်ယွၤအအိၣ် အဆိအချ့လီၤ. မ့မ့ၢ်ဒ်န့ၣ်ဒီး ပဒိးန့ၢ်တၢ်မၤဘျါက့ၤဘၣ်သ့ဝဲဒၣ်လၢကျဲအပူၤသပှၢ်ကတၢၢ်လီၤန့ၣ်မ့ၢ် တၢ်ဟ့ၣ်ဂံၢ်ဘါသကိးပသးလၢနၣ်ရံၣ်ဆၢကတီၢ်အံၤန့ၣ်လီၤ. ပလဲၤဆူတၢ်ထုကဖၣ်အီၤလီၤ. မူဝဲလီၤထူလီၤယိာ် သ့တၢ်လၢာ်ပပၢ်စီဆှံလၢမူခိၣ်ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤမၤကပီၤက့ၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. တဟါညါအံၤပအိၣ်ဒီး တၢ်ရဲၣ်တၢ်ကျဲၤလၢနံၣ်ထီၣ်သီ, လၢလီၤဆီဒၣ်တၢ်လၢဆီတံၢ်သီ တၢ်အိၣ်ဖှိၣ် အတၢ်သုးတၢ်ကျဲၤ အတၢ်ရဲၣ်တၢ်ကျဲၤအံၤအဖီခိၣ်, ပအိၣ်ဒီးတၢ်ရဲၣ်တၢ်ကျဲၤတဝီဘၣ်တဝီ, ဒီးလၢနၣ်ရံၣ်ဆၢကတီၢ်အံၤမ့ၢ်တၢ်ထုကဖၣ်လၢပှၤဆူးပှၤဆါသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤဧၢ, ပဒုးသ့ၣ်နီၣ်ထီၣ်လိာ်ပသး လၢတၢ်ထုကဖၣ် လၢပှၤဆါအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲထဲလဲၣ်. ကစၢ်ယွၤမ့ၢ်ယွၤလၢအရ့ဒိၣ်လၢပဂီၢ်လၢတၢ်မၤဘျါအဂီၢ်, ဒိၣ်န့ၢ်ဒံးကသံၣ်ကသီထဲလဲၣ်, ဒိၣ်န့ၢ်ဒံးကသံၣ်သရၣ်သ့ၣ်တဖၣ်ထဲလဲၣ်န့ၣ်ဒီး, ယွၤကဆိၣ်ဂ့ၤက့ၤကစၢ်ကလုၢ်ကထါ လၢတၢ်ဒုးသ့ၣ်နီၣ်ထီၣ်လိာ်ပသး, ဒီးဒုးမူဘၣ်အီၤလၢကစၢ်ယွၤအပှၤဂီၢ်မုၢ်လၢနၢ်ဟူတၢ်ကိးဂၤဒဲး အနၢ်ပူၤဒီးအသးအပူၤန့ၣ်တက့ၢ်. 2025 နံၣ် လါယနူၤအါရံၤထီၣ် 2 သီ ဟါနၣ်ရံၣ်အံၤ ကမ့ၢ် ခီၣ်တဃာ်အဂ့ၤကတၢၢ် လၢအဆှၢပှၤ လၢအစိာ်ပှၤလၢ 2025 နံၣ်တနံၤညါ လၢပကဃုကစၢ်ယွၤ ဒီးဒိးန့ၢ်က့ၤယွၤတၢ်ဆိၣ်ဂ့ၤ, ပကဃုကစၢ်ယွၤဒီးဒိးန့ၢ်က့ၤယွၤတၢ်မၤဘျါက့ၤပှၤအဂီၢ်န့ၣ် ဆိၣ်ဂ့ၤက့ၤပှၤတက့ၢ်. စီၤပၤအၤစါ မ့ၢ်ပှၤလၢအမၤတၢ်လၢတၢ်ဘၣ်ယွၤအသး လၢခါပူၤကွံာ် မၤဝဲအဂ့ၤကတၢၢ် ဒီးနဆိၣ်ဂ့ၤအီၤ အိၣ်ဆူၣ်အိၣ်ချ့လီၤ. ဘၣ်ဆၣ်ဒီးမုၢ်တနံၤလၢအဝဲဒၣ် လဲၤတၢ်လၢအဂံၢ်ဘါဒီး သးပ့ၤနီၣ်ကစၢ်ယွၤ, တလဲၤတၢ်လၢကစၢ်ယွၤလၢၤဘၣ်, တဃုကစၢ်ယွၤလၢၤဘၣ်. အဃိသတးန့ၣ်ဒီး တၢ်အိၣ်မူန့ၣ် ဘၣ်တၢ်ဒုးပလီၢ်အီၤလၢဝံတဂၤဘၣ်ဆၣ်သနာ်က့ဒီး တပီၢ်ယၢ်လီၤအသးအမဲာ်ညါ ဒၢနုာ်ဃာ်လၢဃိာ်ပူၤ, လၢတၢ်န့ၣ်အဃိဒီးလၢတၢ်ပီၢ်ယၢ်လီၤက့ၤသးအဂီၢ်န့ၣ် ကစၢ်ယွၤဟ့ၣ်ဝဲဒၣ်လၢအခီၣ်ဒ့ကဆါထီၣ်, ဒီးလၢအခီၣ်ဒ့ဆါဖီခိၣ်န့ၣ် တပီၢ်ယၢ်လီၤအသးဘၣ်ဒီး ဃုဝဲဒၣ်ကသံၣ်သရၣ်သ့ၣ်တဖၣ်အါမး, ဘၣ်ဆၣ်ဒီးမ့ၢ်လၢတဃုယွၤဘၣ်အဃိ ဘၣ်သံကွံာ်ဝဲဒၣ်လၢ 3 နံၣ်ဃၣ်ဃၣ်အတီၢ်ပူၤအံၤန့ၣ်လီၤ. ကစၢ်ဧၢ, မ်နကတိၤတၢ်ဒီးပပှၤလၢမုၢ်ဟါနၤရံၣ်အံၤတက့ၢ်. ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢဃုကစၢ်ယွၤ, သုတမ့ၢ်ဃုတၢ်ထဲလၢဟီၣ်ခိၣ်တဂ့ၤ. ဖဲလၢပဘၣ်ဆူးဘၣ်ဆါအခါန့ၣ် သုတမ့ၢ်ထဲလၢပဃုတၢ်လၢကသံၣ်သရၣ်, ဃုထဲကသံၣ်ကသီအဂီၢ်တဂ့ၤ. ကသံၣ်ကသီမ့ၢ်တၢ်ဆီၣ်ထွဲမၤစၢၤလၢတၢ်မၤဘျါအဂီၢ်, ကသံၣ်သရၣ်မ့ၢ်တၢ်ဟံးစုနဲၣ်ကျဲဒီးတၢ်ကဟုကယာ်က့ၤပှၤသ့ၣ်တဖၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့ဒီး, မ့မ့ၢ်တၢ်လၢအမၤဘျါက့ၤပှၤလီၤတံၢ်လီၤဆဲးန့ၣ် မ့ၢ်ဒၣ်ကစၢ်ယွၤလီၤန့ၣ်, ဖဲလၢပဆိကမိၣ်ဒီးစီၤပၤအၤစါအဂ့ၢ်ဒီး ပသ့ၣ်ညါအီၤလၢလၢပှဲၤပှဲၤလီၤ. တနံၤညါအံၤ မ်နကတိၤတၢ်ဒီးပှၤဂီၢ်မုၢ်လၢအနၢ်ဟူတၢ်ကိးဂၤဒဲး လၢအတၢ်အိၣ်မူအတၢ်လဲၤခီဖျိတၢ်ကွၢ်ဆၢၣ်မဲာ်, တမ့ၢ်ထဲတၢ်ဆူးတၢ်ဆါတခါဧိၤဘၣ်, လၢတၢ်ကွၢ်ဆၢၣ်မဲာ်လၢတၢ်ဖံးအီၣ်မၤအီၣ်တၢ်အိၣ်တၢ်ဆိး, တၢ်ကွၢ်ဆၢၣ်မဲာ်အတၢ်ဂ့ၢ်အကီအခဲကလုာ်ကလုာ်အဆၢကတီၢ်န့ၣ်, မ်ပကမ့ၢ်ပှၤသ့ၣ်တဖၣ်လၢအဃုကစၢ်ယွၤ, ဒိးန့ၢ်ယွၤအတၢ်မၤဘျါက့ၤပှၤလၢနီၢ်ခိ ဒီးလၢသူၣ်လၢသးအဂီၢ်န့ၣ် ဆိၣ်ဂ့ၤက့ၤပှၤတက့ၢ်. လီၤဆီဒၣ်တၢ်ပှၤဆူးပှၤဆါသ့ၣ်တဖၣ်အဂီၢ်လီၤ. ကစၢ်ဧၢ, 2022 နံၣ်, တၢ်ဆူးတၢ်ဆါသ့ၣ်တဖၣ်န့ၣ် ကဟဲဒ်လဲၣ်န့ၣ် ပတသ့ၣ်ညါဆိဘၣ်. ပနၢ်ဟူဘၣ်တၢ်ကစီၣ်လၢတၢ်ဆါသ့ၣ်တဖၣ်ဟဲဝဲကလုာ်ကလုာ်, ဟဲလၢတၢ်စူၢ်တၢ်ပျၢ်, ဟဲလၢတၢ်ဖိလံၤဖိဃၣ်, ဟဲလၢတၢ်ဟၢဖၢလူ, ဟဲလၢတၢ်ညၣ်ဂိၢ်, ဟဲလၢအကျဲကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးတဟါညါအံၤ ပကစိာ်မူကစၢ်ယွၤကလုၢ်ကထါ, လၢနမ့ၢ်ကစၢ်ယွၤလၢအမၤဘျါက့ၤပှၤ လၢတၢ်ဆါကိးမံၤဒဲးသတးန့ၣ်ဒီး, ပကအိၣ်ဒီးသးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဖဲလၢပကွၢ်ဆၢၣ်မဲာ်ဟီၣ်ခိၣ် အတၢ်ဆူးတၢ်ဆါတမံၤလၢ်လၢ်လၢအဟဲဘၣ်ပှၤသ့ၣ်တဖၣ်န့ၣ်, ပကဂ့ၤလီၤပတၢ်စူၢ်တၢ်နာ်ပတၢ်ထုကဖၣ်ဒိၣ်ဒိၣ်မုၢ်မုၢ်လၢကစၢ်ယွၤအပူၤ, ဒီးပကဒိးန့ၢ်ဘၣ်က့ၤတၢ်မၤဘျါက့ၤပှၤသပှၢ်ကတၢၢ်လီၤန့ၣ်ဒီး, တဟါညါအံၤမ့ၢ်ကစၢ်ယွၤ တၢ်ကစီၣ်ဟဲလၢယွၤ လၢကမူလၢပပူၤ ဆိၣ်ဂ့ၤက့ၤပှၤတက့ၢ်. ပဒီပုၢ်ဝဲၢ်လၢအိၣ်လၢကီၢ်ချၢ, လၢထံကီၢ်တဘ့ၣ်ဘၣ်တဘ့ၣ်, လၢဘၣ်ဆူးဘၣ်ဆါတဂၤဘၣ်တဂၤ, လၢအနၢ်ဟူဒီးဒိကနၣ်နကလုၢ်ကထါလၢတဟါညါအံၤန့ၣ်, ယွၤအဘျုးအဖှိၣ်တၢ်ဆိၣ်ဂ့ၤတၢ်စိတၢ်ကမီၤ မ်ကလီၤဘၣ်လၢဝဲသ့ၣ်တဖၣ်လီၤတူၢ်ထူတီၤတီၤ, ဘူးက့ၤဘျါက့ၤလၢတၢ်ဆူးတၢ်ဆါအၢသီကိးမံၤဒဲး, မၤစၢၤဆိၣ်ဂ့ၤဘၣ်က့ၤတက့ၢ်. ပှၤဘၣ်တၢ်ဆါ 12 နံၣ်လၢအသွံၣ်လီၤ, နမၤဘျါက့ၤနဲအီၤ, ပှၤဘၣ်တၢ်ဆါ 18 နံၣ်လၢဘၣ်တၢ်စၢဃာ်အီၤလၢမုၣ်ကီၤလံၢ်, နမၤထူၣ်ဖျဲးက့ၤအီၤဒီးမၤဘျါက့ၤအီၤ, ပှၤဘၣ်တၢ်ဆါ 38 နံၣ်လၢတၢ်မၤဘျါတအိၣ်ဘၣ်လၢနိၣ်ဘ့ၣ်သစဒါအကပၤန့ၣ်, နမၤဘျါက့ၤနဲအီၤလၢနစိနကမီၤဒၣ်ဝဲအပူၤန့ၣ်လီၤ. ကသံၣ်ဖီၣ်တအိၣ်ဘၣ်အဆၢကတီၢ်န့ၣ်, နမၤဘျါလၢနစိနကမီၤဒၣ်ဝဲသ့ဝဲအဃိ, တနံၤညါအံၤစ့ၢ်ကီးန့ၣ် ကသံၣ်ဖီၣ်အိၣ်အါဝဲဘၣ်ဆၣ်သနာ်က့ဒီး, ပနာ်လၢမဟါဒီးမဆါတၢ်အစိၤစိၤအဃၣ်ဃၣ်န့ၣ်, ယ့ၣ်ၡူးခရံာ်တလဲလိာ်အသးဘၣ်အဃိ, ဒ်နအိၣ်ဒီးတၢ်မၢပလၢပျၢၤသ့ၣ်တဖၣ်, နအိၣ်ဒီးပှၤစူၢ်က့ၤနာ်က့ၤတၢ်လၢပျၢၤသ့ၣ်တဖၣ်လၢနမၤဘျါက့ၤတၢ်ဆူးတၢ်ဆါ စးထီၣ်လၢဟီၣ်ခိၣ်ကဲထီၣ်သီလံၤလံၤ, လၢနမၤဘျါပှၤဆူးပှၤဆါကလုာ်ကလုာ်, လၢဝံအ့လံယၤအစိၤ, လၢဝံအ့လံၤၡါအစိၤ, ဝံယံးရမံယၤအစိၤ, ဝံယၡါယၤအစိၤ ပှၤဆူးပှၤဆါသ့ၣ်တဖၣ်နမၤဘျါက့ၤအီၤအသိး, နမၤဘျါဒံးပှၤဆူးပှၤဆါလၢတၢ်မၢဖိအစိၤ, ဒီးလၢပစိၤပခ့ခါခဲအံၤစ့ၢ်ကီးန့ၣ်ဒီး, ပနာ်လၢနမၤစၢၤပှၤသ့န့ၣ်အဃိသတးန့ၣ်, တဟါညါအံၤ ပဒိးအးလီၤဘၣ်က့ၤပှၤဆူးပှၤဆါကိးဂၤဒဲးလၢကစၢ်အစုပူၤလၢာ်လၢာ်ဆ့ဆ့လီၤ. ကဲမ့ၢ်ပှၤဆူးပှၤဆါသ့ၣ်တဖၣ် လၢအအိၣ်လၢဟီၣ်ကဒီတဘ့ၣ်ညါ, လၢအနၢ်ဟူထံဖျါ, ဒီးနၢ်ဟူဘၣ်နကလုၢ်ကထါတၢ်ဂံၢ်ဘါ, ဒီးတၢ်ထုကဖၣ်လၢမုၢ်ဟါနၣ်ရံၣ်အံၤ, မ်ယွၤအစုစီဆှံ ကယၤထီၣ်အသးဒီးထိးဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးကဘျါက့ၤဝဲလၢတၢ်ဆူးတၢ်ဆါ, ပှၤလၢအဘၣ် cancer သ့ၣ်တဖၣ်မ့ၢ်ကဘျါက့ၤဝဲ, ပှၤလၢအဘၣ်တၢ်ဆူးတၢ်ဆါလၢအသူၣ်အသးပှံာ်ကဖုတၢ်ဆူးတၢ်ဆါသ့ၣ်တဖၣ်ကဘျါက့ၤဝဲ, ပှၤလၢအဘၣ်တၢ်ဆူးတၢ်ဆါလၢအဃံအကွဲအထူးအပျၢ် အဖံးအညၣ်အလိၤခဲလၢာ်ကဘျါက့ၤဝဲ, ကယဲၢ်မ့ၢ်တၢ်ဆူးတၢ်ဆါလၢကသံၣ်သရၣ်ဃုထံၣ်န့ၣ်မ့ၢ်တဃုထံၣ်ဖျါဘၣ်မ့ၢ်ဂ့ၤ, ကယဲၢ်မ့ၢ်တၢ်ဆူးတၢ်ဆါတမံၤလၢ်လၢ်လၢအအိၣ်လၢကစၢ်ပှၤဂီၢ်မုၢ်သ့ၣ်တဖၣ်အလိၤန့ၣ်, တဟါညါအံၤလၢပကစၢ်ယ့ၣ်ၡူးခရံာ်အမံၤအပူၤန့ၣ်, မ်တၢ်ဆါသ့ၣ်တဖၣ်ကဟးထီၣ်ကွံာ်ခဲလၢာ်, မ်တၢ်ဆါသ့ၣ်တဖၣ်န့ၣ် ကလီၤဆှံကွံာ်ဝဲ ကလီၤကလဲၤကွံာ်ဝဲ, မ်တၢ်ဆါသ့ၣ်တဖၣ်န့ၣ် ကဒိးန့ၢ်က့ၤဘၣ်ယွၤအစိကမီၤလီၤဘၣ်လၢအလိၤဒီးဘျါက့ၤဝဲကိးဒံနီၢ်ဂၤဒဲး, မၤစၢၤဆိၣ်ဂ့ၤသးညီဘၣ်ပှၤဆူးပှၤဆါလၢမုၢ်ဟါနၣ်ရံၣ်အံၤတက့ၢ်. ပဝဲဒၣ်သ့ၣ်တဖၣ်တနီၤနီၤ ပအိၣ်ဆူၣ်အိၣ်ချ့လီၤ. ဘၣ်ဆၣ်ဒီးလၢတၢ်လဲၤတၢ်က့ၤတၢ်ဟးထီၣ်အလီၢ် တနံၤဘၣ်တနံၤန့ၣ်, လၢတၢ်ကိၢ်တၢ်ခုၣ်တၢ်ဂီၤတၢ်စူၢ်အဃိမ့ၢ်ဂ့ၤ, လၢကျဲအါမံၤအဃိမ့ၢ်ဂ့ၤန့ၣ်, တၢ်ဆူးတၢ်ဆါသ့ၣ်တဖၣ်န့ၣ် ဘၣ်ကူဘၣ်ဂာ်ပှၤသ့ဝဲဒၣ်. ဘၣ်ဆၣ်သနာ်က့ဒီး ပနာ်လၢနဆိၣ်ဂ့ၤတ့ၢ်လံပှၤအသိး, နကဆိၣ်ဂ့ၤပှၤလၢ 2025 နံၣ်သပှၢ်ကတၢၢ်, ပကလဲၤခီဖျိမၤနၢၤကွံာ် တၢ်အၢတၢ်သီ တၢ်ကိၢ်တၢ်ဂီၤ တၢ်ဖှီၣ်တၢ်ယာ် လၢဆီဒၣ်တၢ်လၢမ့ၢ်တၢ်ဆူးတၢ်ဆါကိးမံၤဒဲး လၢပကစၢ်ယ့ၣ်ၡူးခရံာ်အမံၤအဃိန့ၣ် မ်ပကမၤနၢၤကွံာ်တၢ်ဆူးတၢ်ဆါတၢ်အၢတၢ်သီကိးက့ၤဂီၤဒံးဒီး ပကအိၣ်ဆူၣ်အိၣ်ချ့လၢနီၢ်ခိ, ပအိၣ်ဆူၣ်အိၣ်ချ့လၢနီၢ်သးတၢ်အိၣ်မူ, မၤကစၢ်ယွၤတၢ်ဖံးတၢ်မၤလၢပအိၣ်ဆူၣ်အိၣ်ချ့အဃိန့ၣ် ပကဖံးအီၣ်မၤအီၣ်လဲၤထီၣ်လဲၤထီ, မၤလၤကပီၤ မၤဘျုးမၤဖှိၣ် မၤဘူၣ်မၤတီၢ်တၢ်လၢကစၢ်ယွၤအဂီၢ်, လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်ကသ့န့ၣ်ဒီး ဟ့ၣ်လီၤဘၣ်ပှၤလၢနတၢ်ဆိၣ်ဂ့ၤလၢအမ့ၢ်တၢ်မၤဘျါ, ဟ့ၣ်လီၤပှၤလၢမ့ၢ်တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢနပှၤဂီၢ်မုၢ်လၢမုၢ်နၤညါအံၤလၢအအိၣ်ဒီးတၢ်ဘူၣ်တၢ်ဘါတၢ်ထုကဖၣ်ကိးဒံနီၢ်ဂၤဒဲး လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, လူလီၤဂာ်လီၤကစၢ်သးစီဆှံအစိကမီၤ ထိၣ်ဒီးမၤဘျါက့ၤ, ကယဲၢ်မ့ၢ်ကစၢ်ပှၤဂီၢ်မုၢ်လၢဘၣ်ဆူးဘၣ်ဆါလၢအသးအိၣ်ဘျါက့ၤဝဲတဖၣ်, တဟါညါအံၤလၢကစၢ်ယ့ၣ်ၡူးခရံာ်အမံၤစီဆှံ အဘျုးအဖှိၣ်အစိကမီၤ အတၢ်အဲၣ်တၢ်သးကညီၤအဃိ, မ်ယွၤမၤဘျါက့ၤပှၤကိးဒံနီၢ်ဂၤဒဲး, ပဒိးအးလီၤပသးလၢကစၢ်အစုပူၤ, ပဃ့ဘါထုကဖၣ် ခီဖျိလၢပခိၣ်သးဘိယ့ၣ်ၡူးခရံာ်အမံၤလီၤ. ပပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်. စံးဘျုးဘၣ်စ့ၢ်ကီးသရၣ်ဒိၣ်ဒိၣ်မး, ဒီးပအဲၣ်ဒိးကိးထီၣ်စ့ၢ်ကီးသရၣ်မုၣ်အါတက့ၢ် ပသ့ၣ်ညါလၢသရၣ်ဒိၣ်ဆၣ်ကပီၤထူ သရၣ်ဒိၣ်ဆၣ်ကပီၤထူ အမါန့ၣ် ပတသ့ထံၣ်ဘၣ်လၢတၢ်ဖီခိၣ် တနံၤအံၤသရၣ်မုၣ်စ့ၢ်ကီးဟဲသကိးတၢ်ဒီးပှၤ, လီၤဆီဒၣ်တၢ်သရၣ်ဒိၣ်ဆၣ်ကပီၤထူ church န့ၣ်အိၣ်ဒၣ်ဆံးဆံးဖိလီၤ. ဘၣ်ဆၣ်တလါတဘျီ Bible study ပှၤဟဲကူစါဝဲသး အဝဲဘါထုကဖၣ်အဃိ ပှၤဘျါက့ၤဒီမါဝၤခံဂၤ ယထံၣ်ဘါထုကဖၣ်အဃိ ယတဲထီဘိလီၤ ယမ့ၢ်လဲၤလၢအဝဲ church ယအါငဲၢ်, အဝဲသ့ၣ်ဘါထုကဖၣ် အဝဲလီၤဃံၤထိၣ်ထိၣ်ထိၣ် ယဲယဘါတဂၤတလီၤဃံၤ ခံဂၤတလီၤဃံၤလီၤ ယဃ့ဘါထုကဖၣ်ကစၢ်ယွၤမၤစၢ်မိၢ်လီၤဃံၤအီၤသးတဘျီ ဘါထုကဖၣ်ဟဲထီၣ်တဂၤ သရၣ်မုၣ်ဟဲထီၣ်နီၤ နတဟဲထီၣ်ဝဲ ယတဲတၢ်ဟီ နီၢ်န့ၣ်သး ဟဲထီၣ် အဘျီဟဲထီၣ်တဂၤ ယသူကၢ်နမ့ၢ်ဒ်လဲၣ် အတဲဖဲအကလံၤသီသီအပိာ်မုၣ်ဖိလီၤကွၢ်, ဘါထုကဖၣ်နီၢ်ကီၢ်ဘျီဝဲနာ်က့ သီၣ်ဃီဃာ်ဃီဃာ် ကလံၤသီၣ်က့ၤကဲအပိာ်ခွါယဲန့ၣ် ယဘါ ဘျီဃုပသ့ၣ်ဒီဂၤန့ၣ် ဃုပသ့ၣ်ဒီဂၤဘျီ ယဘၣ်ထဲကလီၤတဲာ်တၢ်သရၣ်အစံးန့ၣ် ဒ်န့ၣ်စ့ၢ်အိၣ်ခိၣ်စ့ၢ်ကီး ယထဲကလီၤတဲာ်ဘျီ ယလူၤထ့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 လီၤ အဝဲဒၣ်အတၢ်ခဲလၢာ်ဘၣ်ဆၣ် ဘျီဒ်သရၣ်န့ၣ် တဘါထုကဖၣ်ပှၤလီၤဃံၤ ယဲယဘါထုကဖၣ်လီၤ တနထံၣ်မီၢ်န့ၣ် ယဘါထုကဖၣ် နထံၣ်မီၢ်နၤဖီၣ်ဂၤတၢ်မၤနတပျၢ်လီၤ နီတဘျီကလီၤဃံၤအီၤ စ့ၢ်န့ၣ် တနံၤအံၤပထံၣ်ဘၣ် အဃိန့ၣ် မုၢ်ကယသးကတဲသရၣ်ခီတဘျီဖိ ပှၤတၢၢ်အီၣ်တၢ်ထုကဖၣ်အဂ့ၢ်ဖိသ့ၣ်တဖၣ်အိၣ်ဝဲဒၣ်တနီၤ လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်တဂၤ လၢအဝဲဒၣ် ဒီပုၢ်ဝဲၢ်ပလဲၡံ အဝဲဒၣ်ပာ်ဖျါတၢ်ထုကဖၣ်လၢအဝဲဒၣ်န့ၣ် ဘၣ်ပၢနုာ်ဃာ်ဝဲဒၣ် ကသံၣ်တခါလၢအကီၢ်ယူၢ်ပူၤ ဒီးတုၤလၢဘၣ်ဝဲဒၣ်ဘၣ်က့ၤထုးထီၣ်ဝဲဒၣ်အဃိသတးန့ၣ် ပသ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်ပလဲၡံအဂီၢ်စ့ၢ်ကီးန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်တဂၤကွၢ် အဝဲတုၤခဲအံၤတတဲယၤမံၤ ထီၣ်တၢ်ဆါဟံၣ်အိၣ် 3 နံၣ်လံ အိၣ်လၢတၢ်ဆါဟံၣ် 3 နံၣ်လံ ဘၣ်ဆၣ်ဟးခံခါသၢခါဒီးလီၤဃံၤလီၤ ဖျါအပိာ်စၢ်န့ၣ် ပျၢ်ဖိသၣ်ဘၣ်ယၤလီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်လၢဝဲဒၣ်အဂီၢ် ဒီးတကးဒံးဘၣ် အၣ်ဒ့ၣ်နီၢ်လု အဝဲဒၣ်ဘါသကိးတၢ်ဒီးပှၤလီၤ. သ့ၣ်နီၣ်ဘါထု အကဲအဝဲဒၣ် stretch out စဲး သ့ၣ်နီၣ်ဘါထုကဖၣ် အိၣ်လၢမါတလ့ သ့ၣ်နီၣ်ဘါထုကဖၣ် မၤက့ၤအံၤဒၣ်လၢဆဲးသရၣ် phone ဒံး သ့ၣ်နီၣ်ဘါထုကဖၣ် အဝဲတၢ်ဖံးတၢ်မၤအီၤ ဒီးလၢပဝဲပသိးပကျါဖဲပှၤလၢ အဲၣ်ဒိးမၢသရၣ်သရၣ်မုၣ်သ့ၣ်တဖၣ် ပကိးသရၣ်ဒ်ကစၢ်သုအီၤလၢဘၣ်ဃး healing ministry တဖၣ်ဒ်ကစၢ်သုအီၤဒိၣ်ဒိၣ်မုၢ်မုၢ်လီၤ. အဃိပဝဲလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ အိၣ်ဒံးအံၤ ဆိကမိၣ်တဆါလၢနီတဂၤဘၣ်လၢ ပဒုၣ်တၢ်အီၣ် လၢကစၢ်မဲာ်ညါပအိၣ်ဆူၣ်အိၣ်ချ့ ကွၢ်ပှၤမဲာ်လးလါဆါ ပှၤလၢအဘီၣ်လၢဃဲလီၤ လါလါဆါဆါခဲလၢာ်ခဲဆ့ မ့ၢ်ဒုးဒ်မ့ၢ်န့ၣ်တနံၣ်ဒ် ယဆိကမိၣ်ဒ် မ့ၢ်တၢ်ဆှံလီၤ. ဆိုတော့ ပှၤလၢအဲၣ်ဒိးဟဲ အဲၣ်ဒိးလၢသရၣ်ဒီးသရၣ်မုၣ်ဘါထုကဖၣ်န့ၣ်အိၣ်ဒံးဧါ, စံးဆၢသွံၣ်ဆၢသွံၣ်ထီၣ်, ဘၣ်ဃးဒီး cholesterol တနီၤနီၤဘၣ်ဃးလံာ်ဘဲနၣ် တနီၤနီၤအရေပြားလံာ်ဘဲနၣ် တနီၤသွံးလံာ်ဘဲနၣ်, တနီၤ cancer ပသ့ၣ်နီၣ်ဘါထုကဖၣ်ဖိမုၣ်အဲၣ်ဝါဖီန့ၣ်, အဝဲမၤလၢတနံၤအဝၤဟဲကွၢ် အဝၤဟဲဘၣ်ဆၣ်တနံၤတနံၤအဝၤဟဲစိၤ အဝဲတၢ်ဆါပနၢ်ဝဲတဟဲဘၣ် အဝဲဒ် cancer မး, မ့ၢ်တဲကတိၤတၢ်ဒီးတသီၣ်ကစီၣ် နာ်က့ ပကသ့ၣ်နီၣ်ဘါထုကဖၣ် လၢအဂီၢ် ဒီးပဒီပုၢ်ဝဲၢ်တၢ်ဘိး, အဝဲဒၣ်စ့ၢ်ကီးမၤက့ၤ အဝဲဒၣ်ဒ်ယံာ်ဖျ့ ဒီးတကးအသဲ, သ့ၣ်နီၣ်ဘါထုကဖၣ်လၢအဂီၢ် ဒီပုၢ်ဝဲၢ်ပတံၤဂၢၢ်ကျၢၤ, အဝဲစ့ၢ်ကီးယံာ်ဖျါလ့ပဲတၢ်နာ်က့ အိၣ်လၢ last stage လီၤ. သ့ၣ်နီၣ်ဘါထုကဖၣ်အဂီၢ် ဒီးလၢပသိးပကျါဖဲ အိၣ်ဒံးဧါ, လၢပှၤလၢအဲၣ်ဒိး အခီပညီန့ၣ် ပမ့ၢ်တဲလၢပယီၤကျိာ် ဆုတောင်းခံမဲ့ ပုဂ္ဂိုလ် ပှၤလၢအဲၣ်ဒိးမၢပဘါထုကဖၣ်လၢအဂီၢ်လၢတၢ်ဆူးတၢ်ဆါအိၣ်ဒံးဧါ, အိၣ်ဒံးဧါ, မ့ၢ်တအိၣ်ဘၣ်ဖဲဒုး ပတဲမ့ၢ် ပမုၢ်ကဒီပုၢ်ဝဲၢ်သ့ၣ်တဖၣ် မုၢ်ကသရၣ်ဒ်ဘါထုကဖၣ်ဝံၤလံ, သရၣ်ဒ်ကစၢ်သူအီၤဒိၣ်ဒိၣ်မုၢ်မုၢ်န့ၣ်အသိး သရၣ်မုၣ်စ့ၢ်ကီးကစၢ်သူအီၤဒိၣ်ဒိၣ်မုၢ်မုၢ်အဃိသတးန့ၣ်, ပကညးလၢမုၢ်ကပဒီပုၢ်ဝဲၢ်လၢပာ်ဖျါထီၣ်ပဒီပုၢ်ဝဲၢ်ပလဲၤဆံ ဒီးတကးဒံးဘၣ်, ဒီးအၣ်ဒံၣ်နီၢ်လူ ပဒီးဘါထုကဖၣ်စ့ၢ်ကီး လၢမုၢ်ကပဖိမုၣ်တဂၤ, ဒီးပဖိမုၣ်အဲၣ်ဝါဖီလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဃုာ်ဒီး ပဒီပုၢ်ဝဲၢ်ခွါကတၢၢ်ဘိ, ဒီးပတၢ်ရဲၣ်တၢ်ကျဲၤဖိတ့ၢ်ဒံး ခဲမုၢ်ဆ့ၣ်တသီဒံး, ပဝဲဒ်ပဒုၣ်တၢ်ဘျီ ယကွၢ်ယက့ၤကွၢ်လီၤသးလၢမၤယဒိၣ်တၢ်ဂ့ၤဒီးဖးဒိၣ်ညါဘၣ် ယဘၣ်ယ celebrity ဒီး ကနၣ်ဒုၣ်တၢ်အခါ ယကွၢ်လီၤသး အီကံလၢမဲာ်ညါ ယကးကတံာ်လၢက့ၤစ့ပံးတၢ်နီၤ, အဃိန့ၣ် ဒီးယကွၢ် လၢမ့ၢ်တၢ်ခါနမၤကစၢ်တၢ်မၤ နဘၣ်စမါ နဘီၣ်ဘီၣ်သိသိ နကွၢ်ပှၤကညီဘၣ်စ့ၢ်ဝံၤစါ ကစၢ်ကလုၢ်ကထါ, စ့ၢ်ကီးန့ၣ် ပဝဲသ့ၣ်တဖၣ်ပဘၣ်အိၣ်ဆူၣ်ချ့အဃိန့ၣ် ပဒီပုၢ်ဝဲၢ်လၢဆူးဆါသ့ၣ်တဖၣ်စ့ၢ်ကီး ကဘၣ်အိၣ်ဆူၣ်ချ့, အဃိန့ၣ် တနံၤအံၤပဒီပုၢ်ဝဲၢ် လၢအဲၣ်ဒိးပာ်ဖျါထီၣ်အိၣ်ဒံးဧါ လ့ဒံးအဖီတၢ်မၤတၢ်ဆါ နကမၤဟဲတဲ, နမၤနၤဒံး ဒ်သိးပှၤကတိၤဖိဒံးဝဲလၢသရၣ်ဒဲးသရၣ်မုၣ်တဂီၢ်ဒိကါယၤ, နဟဲတဲနံၤစ့ၢ်ကီး, သရၣ်မုၣ်ကဘါထုကဖၣ်လီၤလီၤဆီဆီ, သရၣ်မုၣ်ဒါဝဲဒၣ်ကံဘီအိၣ်နၤ, သရၣ်မုၣ်မုၣ်ဒါ, အဝဲကံဘီ, အဃိန့ၣ် သရၣ်ဆိတဲ သရၣ်မုၣ်မုၣ်ဒါ တၢ်မ့ၢ်ကွၢ်လၢတၢ်မဲာ်ညါဒ်ကတိၤတၢ်နံၤနံၤနံၤအီၤတဲဘၣ်ဆါသးတနၤ, သရၣ်မုၣ်ဒါကံဘီတၢ်ဆူးတၢ်ဆါမၤတံာ်တာ်အီၤ ဒီးမတၤ သရၣ်မုၣ်ဒါဒ်ယသ့ၣ်ညါထွဲ, ပှၤဂၤဘၣ်ဆူးဘၣ်ဆါမတၤအိၣ်ဒ်လဲၣ်, ပဝံၤဒ့မုၢ်လါဂီၤစ့, အဝဲဒၣ်လ့ပဲနၤတၢ်ဆူးတၢ်ဆါမၤတံာ်တာ်, အဃိန့ၣ် ပဝဲကစၢ်ဖိမုၣ်ခွါတလးတၢ်က့ၤလၢဘၣ်ဆူးဘၣ်ဆါအိၣ်, ဝံၤဒ့မုၢ်လ့ပဲနၤတၢ်ဆူးတၢ်ဆါမၤတံာ်တာ်အိၣ်, ဒီးမတၤဘၣ်ဆူးဘၣ်ဆါ ဖဲပူၤလၢကသံၣ်သရၣ်မုၣ်လၢအိၣ်အီၤလီၤ, အဝဲန့ၣ် အဝဲကူစါမ့ၢ်တဘျါန့ၣ် ဝဲပဘၣ်ကူစါ, ကစၢ်ယွၤကဘၣ်မၤသကိးတၢ် ဒီးကသံၣ်သရၣ်မုၣ်အီၤ, ကဘၣ်မၤကစၢ်ယွၤဒ်ကဘၣ်မၤဒိၣ်ဒိၣ်အါ, ညါစၢ်လါန့ၣ် ဟဲတဲတဲတၢ်ဝဲကမၣ်, သရၣ်တၢ်ဆၢကတီၢ်အိၣ်ဒံး, စၢ်လါမ့ၢ်ဒ်အဝဲဒၣ် နကွၢ်လီၤလီၤထီဘိလီၤ. ယအဲၣ်ဒိးပာ်ဖျါထီၣ်တၢ်ထုကဖၣ်လၢသရၣ်ဒိၣ်ကဘါထုကဖၣ် ဒီးသရၣ်မုၣ်ကဘါထုကဖၣ် လၢယဝဲၢ်ခွါ အဝဲအမံၤလၢစီၤဆူဂံၢ်ထူဘၣ်နီၤ, ဆူဂံၢ်ထူ, အဝဲအိၣ်လၢအူဖၠၣ်, ဒီးအဝဲကလံၤဘၣ်အီၤမ့ၢ်နီၤ, ကလံၤဘၣ်အီၤဒီးကတိၤတၢ်ဒ်တသ့ဒံးဘၣ်, ဒီးမဟါကန့ၣ်န့ၣ်ဒီးမၤသးလၢအဆံးဃာ်အဃိသတးန့ၣ်ဒီးဘၣ်ထီၣ်တၢ်ဆါဟံၣ်, အဃိဒီးလိၣ်ဘၣ်စ့ၢ်ကီးတၢ်ထုကဖၣ်, ဒီးယဖိမုၣ်နီၢ်အဲကလံန့ၣ် ယတဲအီၤဟဲထီၣ်န့ၣ်တဟဲထီၣ်ဘၣ်, အဝဲ ဟဲလံ ဖိမုၣ်ဟဲလံ, တၢ်ယတဟဲထီၣ်ဘူးလၢဖျဲၣ်ဖိဘီပူၤနီတဘျီ ယဟဲထီၣ်တဘူးဘၣ်, ဟဲလံဘၣ်, ယဖိမုၣ်ခံဂၤတဂၤ အဲကလံ, အဲကလံ အဝဲန့ၣ်န့ၣ်ဒီးအဘ့ၣ်သးဘၣ်နီၤ, ယတဲအီၤနမ့ၢ်အဲၣ်ဒိးဘျါန့ၣ် နဘၣ်မၢတံၤသရၣ်ဘါထုကဖၣ်လံနဂီၢ်ဝံၤဒီး, အတဲသးထီၣ်တဘူးဘၣ်အဃိသတးန့ၣ်, အဲကလံ, အဝဲအဘ့ၣ်သး, ယကခီမနၤ လၢတၢ်ထုကဖၣ်လၢ ပဘါသကိးအီၤခဲလၢာ်သ့လီၤ. ဘၣ်လဲၣ်စ့ၢ်ဒီး ဘါထုကဖၣ်လီၤသူအီၤသကိးသကိး ဒ်သိးသုကဘျါတက့ၢ်. အဝဲအံၤမ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်တခါမး မ့ၢ်ဝဲလၢသရိာ်ဒ့ၣ် ယမ့ၢ်တၢ်အိၣ်ဖှိၣ်ဖိဒီးဘၣ်ကိးဂၤဒဲးလီၤ. တုၤလၢဖိသၣ်ကစး ပှၤလၢဘါယွၤသ့န့ၣ် ဘၣ်ကိးဂၤဒဲး တမ့ၢ်ထဲယၤတဂၤလၢၤဘၣ်. အဃိဒီး ပဒီးတဲဒၣ်လၢ ဘါထုကဖၣ်လီၤသူအီၤသကိးသကိး ဒ်သိးသုကဘျါတက့ၢ်. အချင်းချင်း တစ်ယောက်အဖို့ တစ်ယောက် ဆုတောင်းကြလော့ ဝဲဒၣ်ဒီး ဖဲလၢပပာ်ဖှိၣ်ထီၣ်သကိးသးတဖျၢၣ်ဃီ လၢတၢ်ထုကဖၣ်န့ၣ် ပတၢ်ဆါန့ၣ်ဘျါသ့လီၤ. ဒီးပထံၣ်န့ၢ်ဝဲဒ်န့ၣ်ဂီၢ်မုၢ်နီၤ ပှၤလၢအပာ်ဖှိၣ်ထီၣ်အသးဒီးဘျါအိၣ်ဒီးအါမးမးနီၤ. အဃိန့ၣ်ဒီး ကွၢ်တီဘၣ်လီၤတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ပဒီးပဝဲဒၣ်ကိးဂၤဒဲး လၢတၢ်လီၢ်ခံသ့ၣ်တဖၣ်မ့ၢ်ဂ့ၤ, ပလၢတၢ်သရၣ်ဒၣ်မညါသ့ၣ်တဖၣ်မ့ၢ်ဂ့ၤ, ပကဘၣ်သးတဖျၢၣ်ဃီလၢပကဘါထုကဖၣ်လၢလီၤဆီဒၣ်ဖိမုၣ်အံၤအဂီၢ်လၢအဆိအီၤနီၤ, ကဲဘါထုကဖၣ်. ပပၢ်စီဆှံလၢမူခိၣ်ကစၢ်ယွၤဧၢ, ပစံးဘျုးနၤလီၤ. နဖိမုၣ်တဂၤအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါတမံၤလၢအမ့ၢ်တၢ်ဘံၣ်သးလီၤ. ဘၣ်သ့ၣ်သ့ၣ်န့ၣ် ကဂံၢ်စၢ်ဘါထံးလီၤအသး လၢဂံၢ်စၢ်ဘါစၢ်ဒီးကပာ်မဲာ်ဆှးအသး လၢပာ်ဖျါထီၣ်အသးလၢပှၤဂီၢ်မုၢ်အကျါတဘူၣ်ဘၣ်အဃိ, ဘၣ်အိၣ်တူၢ်တၢ်ဆူးတၢ်ဆါအံၤန့ၣ်လီၤ. တနံၤအံၤပအိၣ်ဒီးသရၣ်ဒိၣ်နီၢ်ကစၢ်ဒၣ်ဝဲကိးထီၣ်လၢတၢ်မဲာ်ညါအံၤ, တမ့ၢ်လၢတၢ်မၤမဲာ်ဆါအီၤအဂီၢ်ဘၣ်န့ၣ် ကတူၢ်လိာ်ဝဲ. တနံၤအံၤမ့ၢ်ဝဲဒၣ် တၢ်မၤနၢၤကွံာ်မုၣ်ကီၤလံၢ်အမုၢ်တနံၤ, လၢတၢ်မၤဘျါက့ၤအမုၢ်တနံၤလီၤ. ဘၣ်ဒ်န့ၣ်အဃိဒီး ကစၢ်ဧၢ, ကမ့ၢ်ဖိမုၣ်တဂၤလၢနၢ်လီၤသးစၢ်, လၢပျၢၤလၢကစၢၢ် ပှၤလၢအဒိးန့ၢ်တၢ်ဘံၣ်တၢ်ကူသးသ့ၣ်တဖၣ်န့ၣ်, မ့ၢ်ဝဲဒၣ်ပှၤလၢကစၢ်ယွၤ တဒိကနၣ်ကစၢ်အကလုၢ်သ့ၣ်တဖၣ်ဒီး ယကတီၢ်နၤလၢတၢ်ဘံၣ်သး, တၢ်ဘံၣ်သးတၢ်လိာ်ကိၢ်, တၢ်ဃဲၤလီၤကွံ, ဒီးယကတီၢ်နၤလၢပှၤမၤဘျါအီၤတသ့ဘၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးမုၢ်မဆါတနံၤအံၤန့ၣ် ပှၤလၢအတဒိကနၣ်ကစၢ်အကလုၢ်မ့ၢ်ဂ့ၤ, ပှၤလၢအဒိကနၣ်ကစၢ်ယွၤအကလုၢ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်စ့ၢ်ကီး တၢ်ဆူးတၢ်ဆါကလုာ်ကလုာ်လၢပနီၤဖးက့ၤအီၤကီခဲအဃိသတးန့ၣ်ဒီး, ခဲကနံၣ်အံၤပာ်ထီၣ်ပစုလၢဝဲဒၣ်အလိၤ, ဒ်န့ၣ်ကလုၢ်ကထါကွဲးအသးအသိး, ပှၤလၢစူၢ်က့ၤနာ်က့ၤတၢ်န့ၣ် ကပာ်ထီၣ်စုလၢပှၤဆူးပှၤဆါကဘျါက့ၤဝဲအဃိဒီး, ပဝဲဒၣ်သရၣ်သမါသ့ၣ်တဖၣ်, ဒီးပဝဲဒၣ် ပှၤဂီၢ်မုၢ်ကိးဂၤဒဲး, ဃုာ်ဒီးဖိသၣ်အံၤအမိၢ်, ပာ်ဖှိၣ်ထီၣ်သကိးပသးလၢကစၢ်ခီၣ်ထံးမဲာ်ညါလၢဘါထုကဖၣ်သကိးတၢ်ဒီးအီၤလီၤ. တၢ်ဆူးတၢ်ဆါသ့ၣ်တဖၣ်လၢအဟဲဘၣ်အီၤမ့ၢ်ဟဲလၢတၢ်လီၤစိၤလီၤသွဲၣ်, တၢ်လီၢ်လၢဖံစိာ်ဖုစိာ်မိၢ်စိာ်ပၢ်စိာ်, လၢအမ့ၢ်တၢ်အၢတၢ်သီတမံၤမံၤဒီး လၢပကစၢ်ယ့ၣ်ၡူးအမံၤအဃိန့ၣ်, မ်ကထူၣ်ဖျဲးထီၣ်ကွံာ်စ့ၢ်ကီးလၢမုၢ်ဟါနၣ်ရံၣ်အံၤန့ၣ်တက့ၢ်. နဲဒၣ်မုၣ်ကီၤလံၢ်တၢ်အၢတၢ်ခံးအစိကမီၤ တၢ်ဝံတၢ်နါ တၢ်အၢတၢ်သီတၢ်တဂ့ၤတဝါသ့ၣ်တဖၣ်, လၢအစိာ်ထီၣ်တၢ်မဲာ်တြီမဲာ်ဆှး တၢ်မၤဆူးမၤဆါ တၢ်ဖှီၣ်တၢ်ယာ် တၢ်ဘံၣ်သးကူသးလၢအအိၣ်လၢအပူၤ, စးထီၣ်လၢခိသၣ်ဃံတူၢ်လၢအခီၣ်ညါသး, လၢသူၣ်အသးပှံၤကဖုအပူၤ, လၢမၤဆူးမၤဆါအီၤတမံၤလၢ်လၢ်န့ၣ် တဟါညါအံၤလၢပကစၢ်ယ့ၣ်ၡူးခရံာ်အမံၤအဃိန့ၣ်, မ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်န့ၣ် ကဟးထီၣ်ကွံာ်ဝဲ, ဒီးတၢ်ဘံၣ်သးကူသးသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲ, ဒီးကဘူၣ်က့ၤဘျါက့ၤဂ့ၤဂ့ၤဘၣ်ဝဲဒီးမၤစၢၤဘၣ်က့ၤအီၤတက့ၢ်. ဒ်စီၤနၤမၢ်ဘၣ်တၢ်ဆါအၢဒီတဂၤညါ, ဘၣ်ဆၣ်ဒီးလၢနခ့နပှၤဝံအ့လံၡါမၢလီၤအီၤလၢကလဲၤထီၣ်ဆူ ထံကျိယၤဒၣ်ဒီးစူၤထီၣ်သးနွံစုအိၣ်ဒီးဘျါက့ၤဝဲအသိးန့ၣ်, တဟါညါအံၤပာ်ထီၣ်ပစုလၢလိၣ်လၢပၢ်ဒီးဖိခွါဒီးသးစီဆှံကစၢ်အမံၤ, ပဆိၣ်ဂ့ၤအီၤဒီးပယါဘျါအီၤလီၤ. ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ ယွၤတၢ်မၤဘျါ လၢအမၢလီၤပှၤလၢကပာ်ထီၣ်ပစုလၢပှၤဆါကဘျါက့ၤဝဲလီၤအသိးန့ၣ်ဒီး, ယွၤတၢ်အၢၣ်လီၤ ယွၤတၢ်စိတၢ်ကမီၤ လၢမုၢ်တနံၤကလီၤဘၣ်လၢကစၢ်ဖိမုၣ်တဂၤလီၤ ထူထူတီၤတီၤ, လၢဘၣ်တၢ်ဂံၢ်စၢ်ဘါစၢ် သူၣ်ကမၣ်တၢ်ဒုးတၢ်ဒၢးဘၣ်, ဟ့ၣ်လီၤဘၣ်တၢ်မၤဘျါလၢအလီၤမုၢ်ဟါနၣ်ရံၣ်အံၤတက့ၢ်. ခီဖျိလၢခရံာ်မံၤအဃိန့ၣ် ပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်.